ကဲ ခဲအံၤန့ၣ် ပကတဲဝဲဒၣ်အဝဲ ဘၣ်ဃးဒီးအဝဲ ပဝဲပှၤကညီကလုာ် KNU Congress 17 ဘျီတၢ်ဃုထၢအဂ့ၢ်မး, ပှၤတဲဝဲအါဒီဒူၣ်လံ, ပှၤဟ့ၣ်ဂံၢ်ဘါအိၣ်, ပှၤတဲဝဲကလုာ်ကလုာ်, ပှၤတဲဝဲတဂၤလၢအဝဲ YouTube channel တဲဝဲဒၣ်မး အိၣ်ဒီဒူၣ်, ထံၣ်ဝဲလၢပဒီပုၢ်ဝဲၢ်သ့ၣ်တဖၣ်တဲဝဲ, ညၣ်က့ယၤန့ၣ်ယတဲဘၣ်, ယတတဲဘၣ်န့ၣ် ညၣ်က့ယကကွဲးအီၤလၢထါ, ယတမ့ၢ်ပှၤကွဲးထါဖိ ဖိတဂၤဘၣ်, သနာ်က့ယကကျဲးစၢးကွဲးအီၤမး, လၢပအိၣ်ကၠိခါမၤလိဘၣ်ထါတစဲးတမှဲး သ့ၣ်နီၣ်ဝဲတစဲးတမှဲးမး, ခဲန့ၣ် ဒိကနၣ်သကိးနီၤ, ခဲန့ၣ် အဝဲသ့ၣ်ဃုထၢခိၣ်နၢ်ထီၣ်သီအဃိန့ၣ် ပကဟ့ၣ်ဂံၢ်ဘါအီၤ, သနာ်က့န့ၣ် ပခိးကွၢ်ဒၣ် အမၤဒၣ် တလါခံလါသၢလါတနံၣ်ဧါ, တၢ်ဆီတလဲမ့ၢ်တအိၣ်နီတမံၤဘၣ်, မ့ၢ်လီၤန့ၣ် တၢ်အိၣ်သးအဖီခိၣ်န့ၣ် ထါန့ၣ်ကထီၣ်ဒံးမး, ခဲအံၤထါအီၤဒုးခီဖျိလၢအဝဲသ့ၣ်ကဲခိၣ်နၢ်သီအဃိန့ၣ် ပကမၤဘၣ်ဃးလၢ လၢတၢ်ဟ့ၣ်ဂံၢ်ဟ့ၣ်ဘါတပၤထါဖိ ကနၣ်နီၤထါ, အဝဲ ယကွဲးဒၣ်ဘီအံၤ အိၣ်ဃုဆၢထဲဘၣ် ကနၣ်သကိးလၢကတၢၢ်နီၤ. ပကနၣ်စၢ်အဝဲသ့ၣ်ပၢတၢ်တတဲတီၤဒီး ပကကွဲးဒီးထါလၢသီတမံၤဒီး ထါန့ၣ် ထါန့ၣ် ကဲဒၣ်ပှၤကညီအဝဲနီၤ အလုၢ်အလၢ်တခါမး, တၢ်ဃိန့ၣ် ပဘၣ်ထုးဖျါလီၤ, ထုးဖျါက့ၤယၤက့ၤ ယတမ့ၢ်ပှၤကွဲးထါလၢ ပှၤကွဲးထါသ့တဂၤဘၣ်, ပကဘၣ်ဂုာ်ကျဲးစၢးမး, ဒီးတစဲးတစဲးဘၣ်ဃုသ့ၣ်ညါ နၢ်ပၢၢ်အါထါန့ၣ်အိၣ်ဒီဒူၣ်, ခဲန့ၣ် ကဖးပၠးသုကနၣ်မ့ၢ်ဒံး, အခိၣ်တီန့ၣ် ထါဝဲခိၣ်တီန့ၣ်, ခိၣ်နၢ်လၢထီၣ်သီတဖၣ် ဆၢဂ့ၤဆၢဝါပဝဲဒၣ်, ထါခိၣ်တီန့ၣ် ကနၣ်မ့ၢ်ဒံး, တၢတၢတဆၢန့ၣ် Congress 17 တၢ်ဃုထၢ ဒိးန့ၢ်ဘၣ်လံတၢ်အၢၣ်ဆၢ, ခိၣ်နၢ်လၢထီၣ်သီတဖၣ် ဆၢဂ့ၤဆၢဝါပဝဲဒၣ်, ထါတၢတဆၢ, ခံဆၢတဆၢန့ၣ်, တၢ်မၤလၢသုဖီၣ်ထီၣ်အံၤ တၢ်တၤတၢ်အိၣ်ဝဲအါမံၤ, တၢ်မၤလၢသုဖီၣ်ထီၣ်အီၤ မၤအီၤဒ်သဲစးပာ်လီၤ. ခံဆၢတဆၢ, ပကလဲၤအီၤလၢသၢဆၢတဆၢ, တၢ်ဘျၢသဲစးလူၤပိာ်ထွဲ ကမၤလိာ်ပတၢ်လဲၤကျဲ, တၢ်ဘျၢသဲစးတလူၤထွဲ သိၣ်သီဒ်တၢ်ဘျၢတဲဝဲ. သၢဆၢတဆၢ, လွံၢ်ဆၢတဆၢ, KNU အတၢ်ဘျၢအံၤ သုတမ့ၢ်အိၣ်ထဲအမံၤ, KNU တၢ်ဘျၢသဲစး ဘၣ်လူၤပိာ်ထွဲကိးဂၤ. လွံၢ်ဆၢတဆၢ, ယဲၢ်ဆၢတဆၢနီၤ, ပှၤလၢတမၤထွဲတဖၣ် ကဘၣ်တၢ်စံၣ်ညီၣ်ဝဲဒၣ်, ဒ်တၢ်ဘျၢသဲစးအသိး အိၣ်မူပိာ်ထွဲမၤသကိး. ဃုဆၢတဆၢ ကတၢၢ်တဆၢနီၤ, တဲဒၣ်အဝဲထါကျၢၢ်တံၢ်မး, ခိၣ်နၢ်လၢထီၣ်သီတဖၣ် ဆၢဂ့ၤဆၢဝါပဝဲဒၣ်, ပမုၢ်လၢ်လၢကပိာ်ထွဲ ပတၢ်ပၢၢ်ဆၢတၢ်နဲၣ်ကျဲ. ထါဖိဒ်ယအဲၣ်ဒိးတဲဒၣ်တစဲးနီၤ, ခီပညီန့ၣ် အဝဲ ပကဲမ့ၢ်ဂ့ၤလၢတၢ်ခိၣ်တၢ်နၢ်လၢပတီၢ်ထီမ့ၢ်ဂ့ၤ, တၢ်သိၣ်တၢ်သီလၢပခိၣ်ပနၢ်လၢအဝဲ အဒုးအိၣ်ထီၣ်တၢ်ပၢၢ်ဆၢသ့ၣ်တဖၣ် တၢ်မုၢ်လၢ်ကွၢ်စိန့ၣ်, တၢ်သိၣ်တၢ်သီလၢပာ်လီၤဝဲလၢ KNU အဝဲတၢ်ဘျၢသဲစးသ့ၣ်တဖၣ်န့ၣ် ပကဘၣ်လူၤပိာ်ထွဲကိးဂၤဒဲးမး, ခိၣ်နၢ်မ့ၢ်ဂ့ၤ ကမျၢၢ်မ့ၢ်ဂ့ၤ, ပမ့ၢ်လူၤ အဒိခိၣ်နၢ်လၢအဒိၣ်ထီၣ် အဝဲသ့ၣ်ခီကပၤတၢ်သိၣ်တၢ်သီ ပမ့ၢ်တလူၤထွဲဘၣ်န့ၣ်, ပမ့ၢ်တဟ့ၣ်အဝဲသ့ၣ်တၢ်စံၣ်ညီၣ်နီတမံၤဘၣ်န့ၣ်, ဒ်တၢ်ဘျၢတဲဝဲအသိး ပမ့ၢ်တမၤန့ၣ် အဒိ ပတၢ်ဘျၢပထုးအီၤန့ၣ် က့ၤလၢတၢ်ကလီကလီလီၤမး. ပတၢ်ဘျၢသ့ၣ်တဖၣ် ပကဖီၣ်ထဲကမျၢၢ်ဖိသ့ၣ်တဖၣ်န့ၣ် အဒိ ကမျၢၢ်မ့ၢ်မၤကမၣ်တၢ်ဟီဒီး အဒိပကဟံးအီၤဂ့ၢ်ဝီန့ၣ် တသ့ယဲဘၣ်. တၢ်လၢ တၢ်ဘျၢသဲစးန့ၣ် ကီၤလၤဝါတဲဝဲဒၣ် we are equal under the law မး. လၢတၢ်ဘျၢသဲစးအဖီလာ်ပှၤကိးဂၤဒဲးန့ၣ် ကဘၣ်အိၣ်ထဲသိးတုၤသိး equal လီၤမး. ခဲအံၤယကစံးဒၣ်ဝဲ ဟ့ၣ်ဂံၢ်ဘါသကိးယ channel မး, ယ channel န့ၣ် Way to Home 49, ဟ့ၣ်ဂံၢ်ဘါသကိး, ခါဆူညါန့ၣ် ထါန့ၣ်ကဟဲအါအီၤဒံး, ယ YouTube ပူၤန့ၣ် ယကပာ်လီၤတၢ်ခဲလၢာ်လီၤမး, တၢ်တဲလီၤနံၤမ့ၢ်ဂ့ၤ, ဟးလိာ်ကွဲမ့ၢ်ဂ့ၤ, ပူမ့ၢ်ဂ့ၤ, ကလီၤထါမ့ၢ်ဂ့ၤ, OK, ပထံၣ်လိာ်သးလၢခံနီၤ, ပှၤမံၤပှၤပှၢ်လၢပျၢၤလၢညါန့ၣ် တဲဝဲဒၣ်အဝဲ မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးသုဝဲတက့ၢ်. တၢ်ဘျုး, ပထံၣ်လိာ်သးလၢခံနီၤ, bye bye.